အဝဲဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါသူၣ်စၢ်သးဘီၣ်ခဲလၢာ်နီၤ, တံၤသကိးလၢဟီၣ်ခိၣ်ဒီတဖျၢၣ် တနံၤအံၤပထံၣ်လီၤဝဲပသးဒီးပ KTG ကရၢခိၣ်တၢ ကရၢခိၣ်ခံလၢအသီသ့ၣ်တဖၣ်, ဒီးပိာ်မုၣ်ကရၢခိၣ်လၢအမ့ၢ်ဝဲဒၣ်ခူအ့ၣ်လၢအမ့ၢ်အဝဲဒၣ်ပိာ်မုၣ်ကရၢလၢ KTG တကပၤ, ဒီးတနံၤတၢ်ဂ့ၢ်တၢ်ကျိၤလၢပကတဲသကိးန့ၣ် မ့ၢ်ဝဲဒၣ်တၢ်တူၢ်ဘၣ်ခီၣ်ဘၣ်ပပှၤကလုာ် ပကညီဖိလၢဘၣ်တၢ်မၤဒၢးအီၤဒီးတၢ်ကွၢ်ထွဲခံတအိၣ်ဘၣ်အဂ့ၢ်တစဲးဖိ. အဃိန့ၣ် ခဲအံၤပအဲၣ်ဒိးဟ့ၣ်တၢ်ဆၢကတီၢ်လၢပ KTG ကရၢခိၣ် က interview လိာ်သး တဲဘၣ်ပှၤမံၤအသၣ်နအိၣ်တၢ်လီၢ်တၢ်ကျဲတကဲး, ဘုဝံၤဘျီဒီး ပကရၢခိၣ်ခံကတဲပျးဝဲမံၤအသၣ်တၢ်လီၢ်တၢ်ကျဲတကဲး, ပကလဲၤဆူ KTG ကရၢခိၣ် မ့ၢ် နံၤလၢအဂ့ၤ ကိးဒံနီၢ်ဂၤဒဲး ပှၤလုၢ်ပှၤကညီလၢဟီၣ်ခိၣ်ချၢဒီဘ့ၣ်, ယဲဂၤန့ၣ် ပှၤဃုထၢထီၣ်ယၤလၢကဲ KTG ကရၢခိၣ်လၢအသီလီၤ. ယမၤတၢ်တအိၣ်တတုၤတလါဒံးဘၣ်. ဘၣ်ယၤလၢတနံၤအံၤ အဲၣ်ဒိးကတိၤတၢ် တဲတၢ်ဒီးယပှၤကလုာ်ပှၤကညီခဲလၢာ် ခီဖျိလၢ ပကတဲတၢ် ဒီးပပှၤကလုာ်ဘၣ်ဃးဒီး တၢ်ဂ့ၢ်လၢအအိၣ်ထီၣ်သးလၢပကမၤစၢၤက့ၤပခူအ့ၣ်လၢတၢ်တူၢ်ဘၣ်ခီၣ်ဘၣ်တဖၣ် ဒီးလၢအဝဲန့ၣ် မ့ၢ်သရၣ်မုၣ်တဂၤလၢ ဆိၣ်ဂ့ၤဆၢဝါလီၤ. မၤတၢ်လၢပှၤကလုာ်အဂီၢ်န့ၣ် စံၣ်ထီၣ်စံၣ်လီၤကျဲးစၢးတၢ်လၢအပှၤကလုာ်အဂီၢ်. အဃိန့ၣ် တနံၤပကတဲလီၤတၢ် ဒ်သိးဒီးပပှၤလုာ်ပှၤကညီ လၢဟီၣ်ခိၣ်ချၢဒီဘ့ၣ် ကသးကညီၤဘၣ်အီၤ ကတိစၢၤမၤစၢၤဘၣ်အီၤ. အဃိန့ၣ် တၢ်တိစၢၤမၤစၢၤတဖၣ်န့ၣ်မ့ၢ်အိၣ်န့ၣ် ဟဲလၢပတၢ်ကရၢကရိလၢ KTG န့ၣ်စ့ၢ်လီၤ. မ့ၢ်တၢ်ဘျုး မ့ၢ်တၢ်ဘျုးဒိၣ်မး ဒီးပအဲၣ်ဒိးဟ့ၣ်စ့ၢ်ကီးတၢ်ဆၢကတီၢ်လၢပကရၢခိၣ်ခံသရၣ်ဒိၣ် သရၣ်ဝံကတဲလီၤအဂ့ၢ်တပျဲ ဒီးမူဒါနီၤ. สวัสดีครับ အိၣ်မူဆိးပၢၤ ဂီၤလၢအဂ့ၤ ဟါလၢအဂ့ၤ, ဒီးပစံးဘျုးဘၣ်က့ၤကစၢ်ယွၤဒိၣ်မးလီၤ. လၢယဲဒၣ်ယမံၤလၢသရၣ်ပြဝံ, ဒီးယန့ၢ်ဘၣ်တၢ်ဖံးတၢ်မၤလၢပဝဲဒၣ် ကညီဒီးပပှၤကလုာ်လၢ KTG လၢပဝဲဒၣ်သ့ၣ်တဖၣ် ပကဘၣ်ဟံးစုကွၢ်မဲာ် တိစၢၤမၤစၢၤလိာ်သး လၢကျဲတဖၣ်န့ၣ်လီၤ. လၢတၢ်န့ၣ်အဃိ ခဲကနံၣ်အံၤန့ၣ် ဒီးယအဲၣ်ဒိးဒုး ပဒီပုၢ်ဝဲၢ်လၢကီၢ်ပူၤကီၢ်ချၢကိးနီၢ်ဂၤဒဲး, ဒ်လၢနမၤလၢပူၤကွံာ်သ့ၣ်တဖၣ် ဃုကျဲးစၢးဒီးနမၤ, ဒီးပစံးဘျုးဘၣ်က့ၤနၤဒိၣ်မးစ့ၢ်ကီးန့ၣ်လီၤ. ဘၣ်ဆၣ်ဒီးတၢ်မၤဝဲအံၤန့ၣ် တကတၢၢ်ဒံးဘၣ်, ပကဘၣ်မၤဒီးဆူညါအမဲာ်ညါ, လၢန့ၣ်အမဲာ်ညါန့ၣ် ခဲကနံၣ်အံၤန့ၣ် အဲၣ်ဒိးတဲကျၢၤဘၣ် ပဒီပုၢ်ဝဲၢ်ခိၣ်နၢ် ဒီပုၢ်ဝဲၢ်လၢထံချၢကီၢ်ချၢ လၢထံပူၤကီၢ်ပူၤသ့ၣ်တဖၣ်ကိးနီၢ်ဂၤဒဲး, လီၤဆီဒၣ်တၢ်လၢ ပဒီပုၢ်ဝဲၢ်သရၣ်မုၣ် ခူအ့ၣ် မ့ၢ်ပှၤတဂၤလၢမၤသကိးတၢ် ဒီး KTG ဒီးပဝဲဒၣ်ကိးနီၢ်ဂၤဒဲး, ဘၣ်ဃးလၢပိာ်မုၣ်ကရၢခိၣ်, ဒီးလၢအလဲၤပူၤကွံာ်သ့ၣ်တဖၣ်န့ၣ် အနီၢ်ကစၢ်ပာ်ဒၣ်ဝဲ ဘၣ်ဆၢဂ့ၤစ့ၢ်ကီးတၢ်ကီတၢ်ခဲ ဘၣ်တၢ်မၤဒံးမၤဒၢးအီၤ, ဒီးဘၣ်ဒိဘၣ်ထံး တၢ်ဟးဂူာ်ဟးဂီၤဝဲဒၣ်ဖးရၣ်ညါ, ဒီးလၢတၢ်န့ၣ်အဃိခဲအံၤန့ၣ် ပတဲဘၣ်ပဒီပုၢ်ဝဲၢ်သ့ၣ်တဖၣ် လၢပက ယူာ်ဃီၤပစု ဒီးပကဖံးစ့ၢ်ကီးမၤစ့ၢ်ကီး ဒီးပကဟ့ၣ်ဂံၢ်ဟ့ၣ်ဘါ ဒ်သိးဒီးအဝဲဒၣ်အသးကမုာ်ထီၣ် ဒီးကန့ၢ်ဂံၢ်ဘါက့ၤတၢ်ဂံၢ်တၢ်ဘါလၢနီၢ်ခိနီၢ်သး လၢတၢ်ဖံးစ့ၢ်ကီးမၤစ့ၢ်ကီးလၢခါဆူညါ ကလဲၤသးဂ့ၤဂ့ၤဘၣ်ဘၣ်န့ၣ် မ့ၢ်ပတၢ်အိၣ်စ့ၢ်ကီးန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်. မ့ၢ်တၢ်ဘျုးဒိၣ်မးလီၤနီၤ, တၢ်ဘျုးဒိၣ်မး. အဃိန့ၣ် ပနၢ်ဟူဘၣ်လံ ပ KTG ကရၢခိၣ်အတၢ်ပာ်ဖျါဒီး ပ KTG ကရၢခိၣ်ခံ သရၣ်ဒိၣ်ပြဝံအတၢ်ပာ်ဖျါ, အဃိန့ၣ် တၢ်လၢပအဲၣ်ဒိးသံကွၢ် အဝဲပပုၢ်ဒ့မုၣ်လၢအပူၤကွံာ်န့ၣ် သရၣ်မုၣ်စူၣ်ဖါပာ်ဖျါန့ၢ်အီၤတဘျီလံ, ဘၣ်ဆၣ်န့ၣ် မ့ၢ်တလီၤတံၢ်လီၤဆဲးဘၣ်ဒီး ပတထံၣ်ပှၤမၤစၢၤဘၣ်. ဒီးခဲအံၤပမ့ၢ်ဘၣ်ကွၢ်န့ၣ် ပထံၣ်ဘၣ်လၢအဘၣ်ဒိဘၣ်ထံးဘၣ်ထီၣ်တၢ်ဆါဟံၣ်တၢ်လဲၤဘူးလဲၤက့ၤ ပပှၤကညီဖိလၢကီၢ်ချၢန့ၣ် နမ့ၢ်ထံၣ်အပှၤကလုာ်ဘၣ်ဒိဘၣ်ထံးန့ၣ် တအါတစှၤန့ၣ် ဆီၣ်ထွဲလီၤ. အဃိန့ၣ် ပဆၢမုၢ်လၢ်လၢပဒ့မုၣ်အဝဲန့ၣ် ကွံကတဲပၠးအဂ့ၢ်အကျိၤကတစဲးဖိဒီး ပတဲဆၢမုၢ်လၢ်စ့ၢ်ကီး တၢ်တိစၢၤပာ်စၢၤမ့ၢ်အိၣ်န့ၣ် ဟဲလီၤခီဖျိလၢ KTG သ့လီၤ. ဒီးသုလဲၤလၢ KTG ဒီးသုဆီၣ်ထွဲမၤစၢၤအကျိၤအကျဲမ့ၢ်တဘၣ်န့ၣ် သံကွၢ်ယၤ ဒီးယကတဲပၠးသု. အဃိန့ၣ် ယအဲၣ်ဒိးဟ့ၣ်တၢ်ဆၢကတီၢ်လၢခူအ့ၣ်လၢအတူၢ်ဘၣ်တၢ်, ဘၣ်မနုၤအဃိလၢနတူၢ်ဘၣ်တၢ်ဒီးတၢ်ဂ့ၢ်ခီၣ်ထံးလၢအကဲထီၣ်သးန့ၣ် နမၤဒ်လဲၣ် နတဲပၠးဝဲတကဲးမး. တၢ်ဂ့ၢ်လၢကဲထီၣ်န့ၣ် ကဲထီၣ်ဝဲလၢ 25 သီဒီး လါ 4 လါလၢမ့စးန့ၣ်မၢ်, ပှၤကညီတဲကလဲၣ်, မ့စး 65 န့ၣ်မၢ်, တဲလၢကၠီတဲာ်ဆံခဲန့ၣ်မၢ်, ဘၣ်န့ၣ် ယလဲၤမၤစၢၤ ပုၢ်ဖိဝဲၢ်ဖိထီၣ်ပှၤ, ဘၣ်န့ၣ် ယလဲၤမၤန့ၢ်တၢ်ဃံတၢ်လၤလၢဖီလၢ တၢ်အီၣ်တၢ်အီကန့ၣ်မၢ်, ယလဲၤဒီး ယက့ၤခံယီၤ ဆံခဲ ယက့ၤဒီး ယက့ၤတိၢ်နီၣ်ဒီး မီၢ်တကါတဆိဒီး တဆိမ့ၢ်ယကမၤစၢၤအီၤကန့ၣ်မၢ်, ဘၣ်လၢအလိၣ်လီၤလၢကျဲကပၤကန့ၣ်မၢ်, ဘၣ်န့ၣ် ယလီၤမၤစၢၤအီၤ ယဖိခွါန့ၣ် အိၣ်ယဂီၤထံၣ်အီၤ, ဘၣ်န့ၣ်တစိၤဒီး အမဲာ်ဟံးဝဲဒၣ်နီၤ ဘၣ်တဂၤန့ၣ် ဘၣ်န့ၣ် ယမၤစၢၤအီၤဒီး မၤဟးဂီၤဒီးယလိၣ် မၤဟးဂီၤဒီးယတၢ်ကူတၢ်ကၤဒီး ထိစၢ်တီၢ်စၢ် ဘၣ်န့ၣ် ယဖိမ့ၢ်တအိၣ်ဒီးနညါန့ၣ်န့ၣ် ယဆိကမိၣ်လၢ ယစီၤစမူတၢ်လီညါ ယတန့ၢ်မၤဒၣ်ဒ်အံၤလၢၤဘၣ်နီၤ, ဒီးယစံးဘျုးက့ၤယွၤနီၤ, ဒီးတဒ်တဒၢးသးန့ၣ် ယဘၣ်ထီၣ်တၢ်ဆူးတၢ်ဆါန့ၣ် ယဘၣ်ဆူအီၤဒီးကိးဘၣ်စ့ဒီးစ့ဘၣ်တဘျီဘျီန့ၣ် အဝဲန့ၣ် တဟဲမၤစၢၤ တဟဲကွၢ်ထွဲလၢယခံဘၣ်နီၤ, ယဘၣ်လဲၤဒၣ်တၢ်ဆါဟံၣ်တဂၤ, ယဘၣ်ထီၣ်တၢ်ဆါဟံၣ် ဘၣ်န့ၣ် ယဘၣ်လဲၤဒၣ်ဝဲလၢယကစၢ်နီၤ, အဝဲတဟဲကွၢ်ထွဲယခံနီတမံၤလၢၤဘၣ်. ကဲထီၣ်ဒ်တၢ်တမုာ်ဆူၣ်မုာ်သးဘၣ် အါမံၤအါစၢ်လၢယတူၢ်ဘၣ်တဘျီညါန့ၣ်မၢ်. မ့ၢ်တၢ်ဘျုးဒိၣ်မးလီၤ. ပနၢ်ဟူဘၣ်ပပုၢ်ဒ့မုၣ်သရၣ်မုၣ်ခူအံၤ တဲဝဲဒၣ် ပထံၣ်ဘၣ်ဒီးတၢ်ဂီၤတၢ်ဖီၣ်ဒီး ပသးဘၣ်ဒိဒိၣ်မး, နၤဒ့သွံၣ်ခးတဲာ်, ဒီးတၢ်လၢကီၢ်ကၠီၣ်တဲာ်မ့ၢ်ဂ့ၤ ကီၢ်ပယီၤန့ၣ် အဝဲလုၢ်လၢ်တခါလၢပှၤလၢအစ့အါတဂၤန့ၣ် နၢၤတၢ်လီၤ. ပှၤလၢအစ့အါတဂၤန့ၣ် နၢၤတၢ်လီၤ. ဒီးပှၤလၢပတဲလဲၣ် တၢ်ဘျးမၤနၢၤတၢ်တီသ့စ့ၢ်ကီးလီၤ. အဃိန့ၣ် ယအဲၣ်ဒိးတဲအါထီၣ်တထံၣ်လီၤ. ပပုၢ်ဒ့မုၣ်အထီၣ်တၢ်ဆါဟံၣ် တၢ်လၢာ်ဘူၣ်လၢာ်စ့မ့ၢ်ဂ့ၤ, အစဲးကၢ ကးတူာ်ကးဘျဲးမ့ၢ်ဂ့ၤ, ဒီးအဖိအခွါမ့ၢ်တအိၣ်ဘၣ်ဒီး အဝဲဒၣ်ကဘၣ်တၢ်မၤအီၤဒ်နဆိကမိၣ်တသ့ဘၣ်. ဒီးအဝဲမ့ၢ်စ့ၢ်ကီး KTG ပပှၤမၤသကိးတၢ်ဖိတဂၤ, ဒီးအမ့ၢ်စ့ၢ်ကီးပိာ်မုၣ်တဂၤလၢအဟ့ၣ်လီၤသး ဂုာ်ကျဲးစၢးမၤစၢၤတၢ်လၢအဝဲကီၢ်စၢနီမ့ၢ်ဂ့ၤ လၢတၢ်သိၣ်လိလံာ်လဲၢ် လၢကညီဖိကသ့ၣ် ကသ့ထီၣ်ဘၣ်ဒီးလၢကီၢ်ကၠီၣ်တဲာ်ကျိာ်မ့ၢ်ဂ့ၤ နဃ့တၢ်မၤစၢၤမၤစၢၤဝဲသ့. အဃိန့ၣ် ပထံၣ်ဒီးပသးတမုာ်စ့ၢ်ကီးဘၣ် ဒီးမ့ၢ်စ့ၢ်ကီး KTG ကမ့ၢ်တံာ် အဃိန့ၣ်ဒီး ပဆၢမုၢ်လၢ်လၢတံၤဖိသကိးဖိလၢဟီၣ်ခိၣ်ချၢဒီဖျၢၣ် နီၢ်တဂၤတဘၣ်မ့ၢ်ဂ့ၤ နီၢ်တဂၤတဆှိမ့ၢ်ဂ့ၤ သုမ့ၢ်သးအိၣ်လၢ မၤစၢၤဘၣ်သရၣ်မုၣ်ခူအံၤလၢ ကသံၣ်ကသီပှ့ၤန့ၣ် သုဟ့ၣ်လီၤခီဖျိလၢ KTG ကရၢခိၣ် 1 ကရၢခိၣ် 2 ပှၤပၢၢ်စ့သ့ တဘၣ်မ့ၢ်ဂ့ၤ ခံဘၣ်မ့ၢ်ဂ့ၤ တမၢမ့ၢ်ဂ့ၤ က့ယိၤတမၢမ့ၢ်ဂ့ၤ က့ယိၤခံမၢမ့ၢ်ဂ့ၤန့ၣ် လၢအဂီၢ်မ့ၢ်တၢ်ကဲဘျုးဖးဒိၣ်တခါဒီး ထံဖိတလီၤကၠီကဲထီၣ်ပီၣ်လဲၣ်စ့ၢ်ကီးလီၤ. အဃိန့ၣ် မုၢ်တဂီၤအံၤ ပသံကွၢ်ဝဲဒၣ်ပပှၤကလုာ်တၢ်ဆီၣ်တံၢ်ဆီၣ်ဘၢအီၤကအံၤ ဒီးတၢ်ဆီၣ်တံၢ်မၤနၢၤအီၤကအံၤဒီးပသးဘၣ်ဒိဒိၣ်မး, ဒီးပှၤလၢအမၤနၢၤဟီန့ၣ်မ့ၢ်ကလုာ်မတၤလဲၣ် တဲပျဲပှၤတထံၣ်ဖိမး အကဲမတၤမနုၤအကလုာ်လဲၣ်. အကဲလၢ အခါနီၤ အခါတခါန့ၣ် အိၣ်လၢ เชียงราย ဒ်သိးအံၤကီၢ်န့ၣ်မး ကလုာ်လၢအံၤကီၢ်. မ့ၢ်ကန့ၣ် ပသ့ၣ်ညါလံနီၤ ကလုာ်လၢအမၤဒၢးဝဲဒၣ်သရၣ်မုၣ်ဂၤန့ၣ် မ့ၢ်ဝဲဒၣ်ကလုာ်အခါနီၤ, မ့ၢ်ပှၤအီသံး ပှၤအီတၢ်မူၤတၢ်ဘှီးဖိ, ဒီးအမၤဝဲသ့ယ့ၣ်, အမၤဝဲကူၣ်ဝဲဒ်သိးပှၤကညီကချုးကညီအီၤန့ၣ် အဝဲပာ်ကါလၢကၢၢ်ကပၤ ဒ်သိးကါသးကလီၤတကျၢၤန့ၣ်, ဘျီဒီး အဝဲသရၣ်မုၣ်ခူအံၤဒၣ် အဝဲအဲၣ်ပှၤလုာ်ပှၤကညီဒီး ဆိကမိၣ်ကမၤစၢၤဝဲလဲၤတုၤဘျီဒီး ပှၤမၤဒၢးဂ့ၤလၢအဖိခွါပာ် ဖိခွါမ့ၢ်တပာ်ဒီးတညီဘၣ်နီၤ. အဃိန့ၣ် တၢ်ဂ့ၢ်မိၢ်ပှၢ်လၢပတဲတနံၤဟီန့ၣ်မ့ၢ်ဒၣ်တၢ်တိစၢၤမၤစၢၤလီၤ. ပပှၤကလုာ်မုၣ် ပပှၤကညီလၢအဟ့ၣ်လီၤသးလၢ လဲၤမၤစၢၤတၢ်လၢကရံၣ်နံၣ်မ့ၢ်ဂ့ၤ လၢ သုးက့ယဲၢ် သုးက့တဘျုးဖဲဟးမၤစၢၤတၢ် ဘၣ်ဆၣ်တုၤလၢအဝဲဘၣ်ကီဘၣ်ခဲန့ၣ် ပှၤမၤစၢၤအီၤတအိၣ်ဘၣ် ပသ့ၣ်ညါန့ၣ်. အဃိန့ၣ် ပဆၢမုၢ်လၢ်တံၤဖိသကိးဖိလၢဟီၣ်ခိၣ်ဒီတဖျၢၣ် မ့မ့ၢ်သ့ၣ်ညါလီၤ ဆိကမိၣ်သူဆ့ဖးအီၤန့ၣ် ကတၢၢ်ဘၣ်သရၣ်မုၣ်ခူအံၤတဂၤအံၤ ဒီးအဝဲမ့ၢ်ပှၤသူၣ်ဝံၣ်သးဝီလီၤ. သုမ့ၢ်ကဟဲက့ၤဟးဘၣ်လၢကီၢ်ကၠီၣ်တဲာ်စ့ၢ်ကီး သုလိၣ်ဘၣ် passport သုလိၣ်မနုၤန့ၣ် အကလဲၤမၤစၢၤသု ဒီးသုမ့ၢ်အဲၣ်ဒိးအူကလံၤဒီး direct န့ၣ်ဂ့ၤန့ၣ် သုဃ့ โทรศัพท์ လၢယအိၣ်သ့, ဒီး တမံၤတမံၤလၢတၢ်တိစၢၤမၤစၢၤအီၤန့ၣ် ဒ်တၢ်ကရၢကရိအိၣ်ဒီးအက့ၢ်အဂီၤအဃိန့ၣ် တၢ်တိစၢၤမၤစၢၤလၢခူတဂၤအက့ဟဲနုာ်ပှဲၤဘၣ် ဟးထီၣ်ပှဲၤဘၣ်အီၤန့ၣ် သုကဆဲးကျိးဘၣ် KTG ကရၢခိၣ် 1 2 ဒီးပှၤပၢၢ်စ့သ့ၣ်တဖၣ်, သုဆဲးကျိးမ့ၢ်တသ့ဘၣ်, သုလဲၤအကျိၤမ့ၢ်တဘၣ်ဘၣ်, သုကိးယၤ phone ဒီးယကဒုးသ့ၣ်ညါသုလၢကရၢခိၣ် 1 2 အကမၤသကိးသုန့ၣ်လီၤ. တၢ်ဘျုး အဝဲန့ၣ်ပအဲၣ်ဒိးဟ့ၣ်အါထီၣ်တၢ်ဆၢကတီၢ်လၢ ကရၢခိၣ်နကတဲအါထီၣ်တမံၤမံၤဒံးဧါ. မ့ၢ်တနံၤဒီး မ့ၢ်အဆိတဘျီလၢကတိၤလီၤတၢ်လဲၣ်, မ့ၢ်စံးဘျုးကစၢ်ယွၤလၢ ဟ့ၣ်ဝဲတၢ်ဆၢကတီၢ်လၢ ဒ်အံၤမ့ၢ် လၢပန့ၣ် ဖံးစကီးမၤစကီးတၢ်လၢပပှၤကလုာ်ပှၤကညီအဂီၢ်, ဒီးဒ်သိးဒီး ပပှၤကလုာ်ပှၤကညီ ကဘီၣ်ထီၣ်ညီထီၣ် ကဒိၣ်ထီၣ်ထီထီၣ်ဆူညါ, အန့ၣ် မ့ၢ်ဒၣ်ယတၢ်ကတိၤလၢခံကတၢၢ်ဒံးလီၤ. တၢ်ဘျုးဒိၣ်မး ဒီးပအဲၣ်ဒိးဟ့ၣ်စ့ၢ်ကီးတၢ်ဆၢကတီၢ်လၢပသရၣ်ဒိၣ်လီၤအဲၣ်ပြးဝံၤ အဝဲဒၣ်ဟးဒီးယၤတဲဒၣ်မုၢ်ထီဘိ, သ့ၣ်နီၣ်ယၤတၢ်ထုကဖၣ်ထီဘိ, လၢတပူၤလၢ်လၢ်သ့ၣ်နီၣ်ဒီးယိာ်အဃိန့ၣ် ယအဲၣ်ဒိးဟ့ၣ်တၢ်ဆၢကတီၢ်ကဲး ဒီးအဝဲမ့ၢ်ကဒီး KTG ကရၢခိၣ်ခံ, အဃိန့ၣ် ပဟ့ၣ်အီၤတၢ်ဆၢကတီၢ်တကဲး လၢတၢ်ဂ့ၢ်ခါအံၤအဖီခိၣ်သရၣ်ဒိၣ် နကတဲတကဲးမး. မ့ၢ်အိၣ်မူဆိးပၢဒီးလီၤ စီၤကဒီးတဘျီဒီး လၢဆၢကတီၢ်နၣ်ရံၣ်ဝဲအံၤဒီး ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးလၢန့ၣ်အမဲာ်ညါလၢတၢ်တဲစကံးစ့ၢ်ကီးလၢတဘျီညါအံၤန့ၣ်, ဒီးပနာ်စပာ်တၢၢ်လၢပဝဲဒၣ်ကိးနီၢ်ဂၤဒဲးန့ၣ် အိၣ်လၢပသူၣ်ပသးကိးနီၢ်ဂၤဒဲးလီၤ. ဒီးဆီတၢ်လၢပဝဲဒၣ်ကညီဒီးပှၤကလုာ်သ့ၣ်တဖၣ်အံၤန့ၣ် ပှၤကလုာ်လၢအဂုၤအဂၤသ့ၣ်တဖၣ်န့ၣ် ပှၤတလီၤပှၤအါမး, ဒီးလၢတၢ်န့ၣ်အဃိခဲန့ၣ် ပစံးဘျုးကစၢ်ယွၤလၢပဖီၣ်ထီၣ်က့ၤတၢ်ဖံးတၢ်မၤတခါအံၤန့ၣ် လၢတၢ်လဲၤလၢခးဆူညါအဂီၢ်, ဒီးပကဘၣ်ခီဖျိ ပကဘၣ်လဲၤခီဖျိလၢတၢ်ဂ့ၢ်န့ၣ် တဘျုးလၢ်မံၤတဘျုးလၢ်မံၤလီၤ. ဒီးလၢတၢ်န့ၣ်အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒ် ကစၢ်ယွၤကလုၢ်ကထါအိၣ်ဖျါဖဲလၢလံာ်ရိမ့ၤ 12 ဒီးအဆၢဖိ 12, လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်အပူၤန့ၣ် ဝံသးစူၤတက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤစၢၤပှၤပှၤတက့ၢ်. နၤဒီးပှၤသ့ၣ်တဖၣ် ပအိၣ်ဖဲလဲၣ်ဖဲလဲၣ်စ့ၢ်ကီးဒီး ပကသ့ၣ်နီၣ်ထီၣ်လီၤပသးလၢတၢ်ထုကဖၣ်, လံာ်မၤတၢ်အခိၣ် 6 ဒီးဆၢဖိ 4, မ့မ့ၢ်ပဝဲဒၣ်အံၤ ပကဘၣ်ထုကဖၣ်တၢ်, ဒီးမၤတၢ်ကလုၢ်ကထါတထံၣ်ဃီန့ၣ်လီၤ. မ်ဒီပုၢ်ဝဲၢ်ကိးနီၢ်ဂၤဒဲး အိၣ်ဖဲလဲၣ်ဖဲလဲၣ် ပူၤဒုၣ်ပူၤဒါ, ကိးနီၢ်ဂၤဒဲး အကန့ၢ်ဘၣ်တၢ်ဂံၢ်တၢ်ဘါဒုၣ်ပူၤထူဖိန့ၣ် မ့ၢ်ပတၢ်ဆၢမုၢ်လၢ်န့ၣ်စ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤဘၣ်သုကိးနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးနီၤ, ပစံးဘျုးဘၣ်ပသရၣ်ဒိၣ်ပြးဝံလၢအကတိၤဆၢဆၢဝါတၢ်, ဒီးမုာ်သယုၢ်ဒီးပှၤဒိၣ်မး. ယဲန့ၣ် ယဟဲက့ၤလၢကီၢ်ကၠီၣ်တဲၣ် ယရ့အီၤထဲသရၣ်ဒိၣ် ကမၤထီဘျီ ယဟးပှၤဆိကမိၣ်ကွံာ်ယၤဒီးသရၣ်ဒိၣ်လိၤတကဲတကဲလၢပှၤကမၢ ယဆိၣ်ဂ့ၤတၢ်အီၤလီၤ. အဃိန့ၣ် ယဘၣ်ပလီၢ်ထံသး, မ့ၢ်လဲၤလၢတၢ်အိၣ်ဖှိၣ်တခါခါန့ၣ် ဘၣ်အိၣ်လၢတၢ်သရၣ်ဒိၣ်လီၢ်ခံ မ့ၢ်ဝဲမဲာ်ညါပှၤသးကမၢယဆိၣ်ဂ့ၤတၢ်အီၤက့ၤလီၤ. မၤတဂ့ၤအဃိန့ၣ် ဆိၣ်ဂ့ၤပျၢ်တၢ်က့ၤ အဃိန့ၣ် ဘၣ်ပလီၢ်သး, ဒီးယသးခုဒိၣ်မးလၢကစၢ်ယွၤဒုးထံၣ်ယၤလၢယဘၣ်ရ့ဒီးသရၣ်ဒိၣ် သမါထီသ့ၣ်ခိၣ် ပှၤကျိၣ်အိၣ်စ့အိၣ် ပှၤကဲဒိၣ်ကဲပှၤ သုးခိၣ်သုးနၢ်, ဒီးပှၤဒိၣ်ပှၤပှၢ်န့ၣ်အဃိန့ၣ် တၢ်ဘျုးဒိၣ်မးလီၤ. ယဲယမ့ၢ်ပှၤဆံးကတၢၢ်လၢ ဒီပုၢ်ဝဲၢ်ကျါလီၤ. ဘၣ်ဆၣ်န့ၣ် ယပြံလီၤဝဲယသးဒ်သိး ပှၤတဲပဲလီၤဘျီဒီး အံသၣ်လဲၤအိၣ်လၢအကဆူၣ်တက့တက့ကန့ၣ်လီၤ. အဃိန့ၣ် ယဒီပုၢ်ဝဲၢ်မုၣ်လၢခွံအံၤန့ၣ် အတၢ်တူၢ်ဘၣ်ခီၣ်ဘၣ်တၢ်ကီတၢ်ခဲတခါ ယဆၢမုၢ်လၢ်လၢတံၤဖိသကိးဖိလီၢ်ခိၣ်ချၢဒီဖျၢၣ်သုကဆီၣ်ထွဲစ့ၢ်ကီးနီၤ. ဘျီဒီး ပကပာ်ဖှိၣ်မၤသကိး ဒီးအဂၤတခါ ယအဲၣ်ဒိးတဲကရၢခိၣ်တခါလၢ နကရၢ အဝဲန့ၣ် KTG ကရၢခိၣ်န့ၣ် နအိးထီၣ် အဝဲနအိးထီၣ်ဘၣ်ဝံၤလံဧါ လၢပှၤ KTG အဘၣ်ဝံၤလံဧါ. မ့ၢ်အိးထီၣ်ဝံၤလံ. OK နအိးထီၣ်ဘၣ်မ့ၢ်ဝံၤဟီန့ၣ် ပလိၣ်ဘၣ်ဝဲဒၣ်နဘဲခီနီၤ လၢခံလၢလာ်လၢတၢ်ပာ်ဖှိၣ်မၤသကိးအပူၤန့ၣ် ကလိၣ်ဝဲ အဃိန့ၣ်ဒီး ပဆၢမုၢ်လၢ်လၢသုကဆဲးကျိး KTG ကရၢခိၣ်တၢခံ ပှၤပၢၤစ့ ဘျီဒီးမ့ၢ်ဝံၤဘျီ တံၤဖိသကိးဖိလၢမ့ၢ်မၤစၢၤဝဲဒၣ် ပသရၣ်မုၣ်ခွံအံၤလၢကသံၣ်ကသီပှ့ၤန့ၣ် ပဆၢမုၢ်လၢ်လၢ KTG န့ၣ် မၤနီၣ်မၤဃါလီၤတံၢ်လီၤဆဲး ဒီးကွဲးစံးဘျုးက့ၤပှၤလၢအမၤတၢ်စၢၤတၢ်သ့ၣ်တဖၣ် တဘါမ့ၢ်ဂ့ၤ ခံဘါမ့ၢ်ဂ့ၤ အဝဲန့ၣ်ကမ့ၢ်တၢ်သးအိၣ်ခါလီၤနီၤ. တၢ်ဘျုးလီၤ တၢ်ခဲလၢာ်ခဲဆ့ဒ်ယဆိကမိၣ်လၢလဲၤအသးဂ့ၤဘၣ်ဘၣ်လီၤ. အဃိပကတဲပှဲၤအံၤလီၤ ပဆၢမုၢ်လၢ်က့ၤလၢတံၤဖိသကိးဖိလၢဟီၣ်ခိၣ်ချၢဒီတဖျၢၣ်လၢ အဲၣ်ပှၤလၢနဃၢၤ အဲၣ်မုၣ်ကမဲဖိဃဲ ဒီးပသ့ၣ်ညါဘၣ်စ့ၢ်ကီး ခူအ့ၣ်န့ၣ် အဝဲမ့ၢ်စ့ၢ်ကီးပှၤတဂၤလၢအဘၣ်ကွၢ်ထွဲက့ၤအဖိခံဂၤမ့ၢ်တဂၤ ဝၤသးဘိန့ၣ် အတၢ်တကနၣ်ဃုာ်အီၤဘၣ် ပသ့ၣ်ညါဘၣ်ကန့ၣ် အဃိန့ၣ်ဒီး ပမ့ၢ်မၤစၢၤဘၣ်ဒီး ဒ်သိးပမၤစၢၤမုၣ်ကမဲတဂၤလီၤ. အဃိန့ၣ် တၢ်ဆိၣ်ဂ့ၤဆိၣ်ဝါလီၤ. မ်ယွၤဆိၣ်ဂ့ၤဘၣ်ယ KTG ကရၢခိၣ်, ကရၢခိၣ်ခံ, ဒီးခူအ့ၣ်, ဒီးမ်ယွၤဆိၣ်ဂ့ၤဘၣ်ဘျီဃီ ယပှၤကလုာ်ဟီၣ်ခိၣ်ချၢဒီဖျၢၣ်န့ၣ် မ့ၢ်ဝဲဒၣ် KKLE News အတၢ်ဆၢဂ့ၤဆၢဝါန့ၣ်လီၤ. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး.